လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤ, ယအိၣ်ဒီးတၢ်ကစီၣ်တခါနီၤ လၢဝဲဒၣ် ထံချၢကီၢ်ချၢတၢ်ကစီၣ် ပမ့ၢ်တဲဒုးတပူၤဘၣ် ပအိၣ်ခိးကွၢ်လၢတနံၤညါအံၤခီဒီး အသီပှဲၤထီၣ်လံနီၤ, အသီ 20 ပှဲၤထီၣ်လံ နာ်က့ဃီဒီး လၢကီၢ်အမဲရကၤဃီဒီး တၢ်ဆၢကတီၢ်တပှဲၤထီၣ်ဒံးဘၣ်နၤ, ကဘၣ်လၢမုၢ်နၤမး အဝဲသ့ၣ်တၢ်ဆၢကတီၢ်ကပှဲၤထီၣ်နီၤ, ပကတဲမၤကၢ်န့ၣ် အသီ 20 န့ၣ် ဘၣ်ဝဲတၢ်ဆၢကတီၢ်လၢ ကီၢ်ခိၣ် Donald Trump လၢအမၤနၢၤမၤဃၣ်ဝဲတၢ်ကထီၣ်ဟံးဝဲဒၣ်အမူအဒါအလီၢ်လၤ ဖဲတၢ်ဘၢၣ်စၢၤတချုးတုၤ အသီ 20 ဘၣ်န့ၣ် လၢ Democrat တဖၣ်န့ၣ် တခူၣ်အီၤတဘျုးမံၤညါ ဒီးအပဒိၣ်ပပှၢ်လၢ အပာ်လီၤပာ်ဝဲန့ၣ် သနာ်က့ ယဆိကမိၣ်လၢတဟူးတဝးဘၣ်, တၢ်ပှၤနၢၤလံဒီး ပှၤကဘၣ်ပၢတၢ်ဒီး ပှၤကဘၣ်ပၢတၢ်ဝဲန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးတနံၤညါအံၤနီၤ, တချုးတုၤလၢ Trump လဲၤထီၣ်အၢၣ်လီၤသးဟံးမူဒါဘၣ်န့ၣ် တၢ်ကီတၢ်ခဲကဲထီၣ်ဝဲသးတမံၤလၢတၢ်ကစီၣ် drama အိၣ်တခါ, ဘၣ်ဃးလၢ Zelensky ဒီး Donald Trump အဖိခွါ ကိးဝဲဒၣ် Donald Trump Junior ဒီး Zelensky အတၢ်ဂ့ၢ်, ပကတဲမၤပှဲၤကၢ်န့ၣ်လီၤ. တမ့ၢ်ဘၣ်ဃးလၢအကစၢ်ဒုးတတဲတၢ်နီတမံၤဘၣ်. ဒီးတၢ်ကစီၣ်သန့န့ၣ် လၢ ပာ်ဖျါထီၣ်ဝဲ တၢ်ဂ့ၢ်တခါဘၣ်ဃးလၢ Top News Live နီၤ, အဃိန့ၣ် တတုၤသနၣ်ရ့ၣ်ဒံးဘၣ် တၢ်ပာ်ဖျါထီၣ်တခါအံၤဒီး တၢ်ကစီၣ်သန့လဲၤသံကွၢ်ဝဲ Zelensky န့ၣ် တဲဝဲဒၣ် ပှၤသံကွၢ်အီၤလၢမ့ၢ်နကလဲၤ Ukraine ကီၢ်ခိၣ်န့ၣ်သ နကလဲၤဟ့ၣ်တၢ်ယူးယီၣ်ဒီး နကလဲၤသးခုဃုာ်ဒီး Trump ဖဲလၢ အတၢ်အၢၣ်လီၤသးဒီးဟံးထီၣ်အမူဒါစ့ၢ်ကီးဧါနီၤ, တဲဝဲဒၣ် အဝဲစံးဆၢဝဲဒၣ်တၢ်မ့ၢ်ကွဲးသးဒုး နီၢ်ကီၢ်သးတချုးဘၣ် ပခဲအံၤဘၣ်အိၣ်ဒီးတၢ်ဒုးတၢ်ယၤနီၤ, တၢ်တၢတမံၤ ခံမံၤတမံၤန့ၣ် တဲဝဲဒၣ် တၢ်မ့ၢ်ကွဲးသးနီၢ်ကီၢ်ကၢ်ဒုး သးကဘၣ်ဆိကမိၣ် ခံတထံၣ်ဒံးမးလၢကလဲၤတလဲၤတခါန့ၣ်နီၤ, အဝဲဒၣ်န့ၣ် တုၤဖဲန့ၣ်လီၤ. Donald Trump အဖိခွါတဂၤဃီလၢပကိးလၢ Trump Junior အဝဲအမူဒါအိၣ်က့နီၤလၢ တၢ်ပၢတၢ်ပြးလၢကီၢ်အမဲရကၤ ဘၣ်မတၤဒ်လဲၣ်လၢအပူၤကွံာ် အဝဲနၢၤအပၢ်နၢၤတၢ်ခါန့ၣ် အပၢ်ပာ်ဖျါထီၣ်ဝဲဒၣ်လၢကကဲဝဲခၢၣ်စးတခါက့, ဒီးစံးဝဲဒၣ်ဒ်အံၤ, တၢ်ကတိၤဝဲန့ၣ် မ့ၢ်တၢ်လၢအမၤဆါဝဲဒၣ် အမဲရကၤကီၢ်ခိၣ်ဒိၣ်မးလီၤ တဲဝဲဒၣ်နီၤ, ဒီးတၢ်ကတိၤဝဲန့ၣ် မ့ၢ်တၢ်အိၣ်ဃူဝဲဒၣ် ပကတဲမးကီၢ်ခိၣ်လီၢ်လံၤတဂၤ ဒ်န့ၣ်နီၤ, တဲဝဲဒၣ်ဒ်န့ၣ်, အဝဲဒၣ် Zelensky န့ၣ် ဃ့ဝဲဒၣ်လၢ တမ့ၢ်လၢလံာ်ပတံထီၣ်ဘး လၢ online အပူၤန့ၣ် ဃ့ဟဲ ဃ့တၢ်ခွဲးတၢ်ယာ်လၢအမဲရကၤကကွဲးအီၤဒီးလံာ်ဘျးစဲန့ၣ် ပှဲၤထီၣ်သၢဘျီ, သနာ်က့န့ၣ် ကီၢ်အမဲရကၤ Donald Trump အပှၤဘၣ်မူဘၣ်ဒါသ့ၣ်တဖၣ်သမၢကွံာ်ဝဲဒၣ်ကိးဘျီဒဲးန့ၣ်လီၤ. တဲဝဲဒ်န့ၣ်နီၤ. အခါအံၤန့ၣ် အဝဲဟဲကတိၤလီၤတၢ်ဒ်န့ၣ် ခီဖျိလၢတၢ်ဂ့ၢ်ဒီးတၢ်ပညိၣ်ကွၢ်စိ မ့ၢ်မနုၤလဲၣ်နီၤ. Junior Trump ပာ်ဖျါထီၣ်ဝဲဒၣ်နီၤ လၢတၢ်ကစီၣ်ပူၤ. မ့မ့ၢ်ဒ်န့ၣ် ပကလဲၤကွၢ်ဒီးလၢ Biden, Joe Biden လၢအတၢ်ဆၢကတီၢ်လၢာ်ဝဲဒၣ်လၢတနံၤညါအံၤ အတၢ်စံးတၢ်ကတိၤ, အဝဲလဲၤဘူၣ်တၢ်ဘါတၢ်လၢ တၢ်ဘါယွၤတရီတတီၤ ပကတဲမးဒီး ကဘၣ်လၢမဟါလံအသိးနီၤ, ဘၣ်လၢမုၢ်ခီၣ်ထံးနံၤဒီး ပှၤမၤတၢ်ကစီၣ်သံကွၢ်အီၤ အဝဲတဲဝဲဒၣ် သးတလဲၤနီတပူၤဘၣ် တဲဝဲဒၣ် သးအိၣ်ဒံးဒၣ်တၢ်လၢသးလီၢ်န့ၣ်လီၤ. တၢ်ပညိၣ်တိာ်ပာ်သ့ၣ်တဖၣ်န့ၣ် လၢသးသးကံၢ်ပူၤန့ၣ် အိၣ်ဒံးဒၣ်တၢ်ဂၢၢ်ဂၢၢ်ကျၢၤကျၢၤ အဝဲန့ၣ် Joe Biden လၢဘၣ်အးလီၤက့ၤဝဲဒၣ် မူဒါ ဒီးတၢ်ပၢတၢ်ပြးလၢ Donald Trump အစုပူၤနီၤ. ဒီးတၢ်မၤကွၢ်ဝဲဒၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ်ဖိ ခါနဲနံၣ်ယိမ်နီၤ, ပှၤလၢအကဲ ခိၣ်နၢ်တဂၤတဂၤသ့ၣ်တဖၣ်န့ၣ် အိၣ်ဒံးပှဲၤ percent လဲၣ်, လၢအပူၤကွံာ်န့ၣ်အိၣ်အါနီၤ. တၢ်တဘျီညါအံၤ ဖဲလၢအဘူးကပာ်တ့ၢ်လီၤအသးန့ၣ် ပှၤအမဲရကၤဖိသ့ၣ်တဖၣ်န့ၣ် အတၢ်ဟ့ၣ်တၢ်နာ်န့ၢ်လၢ Biden န့ၣ် အိၣ်တီၢ်က့ၤ 37% လီၤ. လီၤစှၤဝဲဖးဒိၣ်ဖးလံ လၢအပူၤကွံာ်န့ၣ် 60 ညါ, အဃိသတးန့ၣ် ဖျါဝဲဒ်သိးလၢတၢ်ဆၢကတီၢ်န့ၣ် ဘၣ်ဝဲဒၣ်လံလၢ ပှၤကအဲၣ်ဒိးထံၣ်က့ၤဝဲဒၣ် Donald Trump အတၢ်ပၢတၢ်ပြးအတၢ်ရဲၣ်တၢ်ကျဲၤခဲလၢာ်ခဲဆ့သ့ၣ်တဖၣ် အဝဲဒၣ်န့ၣ်မ့ၢ် တၢ်ကစီၣ်လၢပာ်ဖျါထီၣ်ဝဲဒၣ်လၢ Top News Live လၢတဟါညါ ခါခါအံၤလီၤဆိလီၤနီၤ. ဒီး တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်လၢ Donald Trump န့ၣ် အဲၣ်ဒိးသူၣ်ထီၣ် တၢ်မုာ်တၢ်ခုၣ်လၢကိးလၢ peace สันติภาพ တအဲၣ်ဒိးဝဲလၢတၢ်ဒုးတၢ်ယၤဘၣ်, တဲဝဲဘၣ်မတၤဒ်လဲၣ်, တၢ်ဒုးတၢ်ယၤန့ၣ် အလၢကျိၣ်လၢစ့ အလၢဝဲပှၤထံဖိကီၢ်ဖိအကိးပၢၤကနံၣ် အဂံၢ်အဘါရးဒိၣ်မးန့ၣ်လီၤ. သူၣ်ထီၣ်တၢ်မုာ်တၢ်ခုၣ်မ့ၢ်သ့ဒီး သူၣ်ထီၣ်တၢ်အီၣ်ကုာ်အီပှဲၤတၢ် ပတဲယၤလဲၣ် တၢ်ထူးတၢ်တီၤ မ့ၢ်တၢ်လၢအဂ့ၤန့ၣ်တက့ၢ်လီၤ. တကြဲးလိာ်သးဒီး တၢ်တြီဆၢဝဲဒၣ် တၢ်ဒီသဒၢထံကီၢ်န့ၣ် ကဘၣ်အိၣ်ဝဲဒၣ်တၢ်လဲၤတၢ်ဝဲလၢအကျိၤ, အဝဲဒၣ်န့ၣ် မ့ၢ်တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဒီပုၢ်ဝဲၢ်သ့ၣ် တၢ်ကစီၣ်ကွဲးဒံးဝဲဒၣ်ဒ်အံၤ တဲဝဲဒၣ်လၢ ဖဲလၢ Donald Trump ဟံးထီၣ်မူဒါ ဖဲအသီ 100 တီၢ်ပူၤန့ၣ် အိၣ်ဒီးတၢ်တိာ်ကျဲၤလၢကလဲၤဟးအိၣ်ဝဲ Xi Jinping လၢတရူးအကီၢ် ကလဲၤအိၣ်သကိး Xi Jinping ဒၣ်လၢညါန့ၣ် အဝဲလဲၤအိၣ်သကိးတဘျီလံ လၢအကဲဝဲကၠိန့ၣ်, အခါအံၤန့ၣ် အဝဲအိၣ်ဒီးတၢ်ပညိၣ်ကွၢ်စိတၢ်တိာ်ပာ်ယဲန့ၣ်လၢတၢ်ရဲၣ်တၢ်ကျဲၤ, ဘၣ်မတၤဒ်လဲၣ်ခါအံၤ တၢ်ကီတၢ်ခဲအိၣ်ထီၣ်ဝဲလၢတရူးအ company သ့ၣ်တဖၣ် မ့ၢ် Huawei ဧါ, အဝဲ company တၢ်ဖိတၢ်လံၤတဘျုးမံၤလၢ အမဲရကၤန့ၣ် ဖျိးကွံာ်ဝဲဒၣ်တရူးအတၢ်ခွဲးတၢ်ယာ်လၢကဆါဝဲဒၣ်လၢကီၢ်အမဲရကၤအပူၤဒီး အဝဲဒၣ် Donald Trump န့ၣ် ထံၣ်ဝဲဒၣ်လၢမ့ၢ်တၢ်ခွဲးတၢ်ယာ်တခါစ့ၢ်ကီးလၢကဒုးထီၣ်လဲၤထီ ပထံပကီၢ်ကျိၣ်စ့အတၢ်ဟဲနုာ်လၢတၢ်ခိတၢ်သွဲဒီး ခံမံၤတမံၤန့ၣ် မ့ၢ်ဝဲဒၣ် တၢ်သူၣ်ထီၣ်တံၤသကိး တၢ်တသူၣ်ထီၣ်ဒုၣ်ဒါဘၣ်. အဝဲထံၣ်ဝဲဒ်န့ၣ် လီၤဆီလိာ်သးဒီး Joe Biden အဃိသတးန့ၣ် တၢ်ဂ့ၢ်ခါအံၤန့ၣ် ပမ့ၢ်ကွၢ်က့ၤ Zelensky နီၤလၢ Ukraine အကီၢ်ခိၣ်န့ၣ် အဝဲဒၣ်စဲးဝဲဒၣ် ဒိၣ်ကတၢၢ်လၢ Biden ဒီးတစဲးဝဲဒၣ် Trump ဘၣ်. သ့ၣ်ညါဝဲဒၣ်လၢ Trump မ့ၢ်ထီၣ်ပၢတၢ်န့ၣ် အတၢ်စိတၢ်ကမီၤလၢအဖီခိၣ်ဒီးတၢ်ကရဲၣ်ကျဲၤလၢအဖီခိၣ်န့ၣ် တဘၣ်ဒ်သိးလၢအပူၤကွံာ်လၢအဒိးန့ၢ်ဝဲဘၣ်. ကလဲၤကလီၤဒုးတသ့ၣ်ညါဘၣ်. အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဖး သ့ၣ်ညါတၢ်ညါ ပှၤမၤတၢ်ကစီၣ်တဒူၣ်အံၤနီၤ မ့ၢ်တကွဲးလီၤဘၣ်မး ပတကျၢၤစၢၤလိၤ ဟဲတဲပီၢ်ဝဲဒၣ်ယိၤတၢ်ကစီၣ်သန့တခါအခံန့ၣ်လီၤ. ဒီးတၢ်ကစီၣ်သန့ ခါမးဆ့ၣ်ဝဲဒၣ်တရၢးဆိပၠးကွၢ်ဝဲဒၣ်န့ၣ် မ့ၢ်တုၤလၢ Donald Trump လဲၤအိၣ်သကိး Xi Jinping လၢတရူးတၢ် ပတဲဘီမုၢ်ဖးဒိၣ်ခံဘီမုၢ်လၢအဒိၣ်စိဒိၣ်ကမီၤဒီးနီၤ ကီၢ်မုၢ်နုာ်အဘီမုၢ်ဒီး ကီၢ်မုၢ်ထီၣ်အဘီမုၢ် အိၣ်သကိးလိာ်သးဒီးတၢ်ကတိၤ လၢတၢ်ကစီၣ်သန့ခါမးဆ့ၣ်ဝဲဒီးကကဲထီၣ်ဝဲအသးတၢ်ဂ့ၢ်တၢ်ကျိၤတၢ်အၢၣ်လီၤ ကအိၣ်ဝဲဒၣ်တဘျုးမံၤ အလီၤဆီဒၣ်တၢ်ဘၣ်ဃးလၢ မုၢ်ကျိၤဝဲၤကွာ်လၢ TikTok လၢအမဲရကၤ ban ဝဲမၤလီၤမၢ်ဝဲဒၣ်တဒုးသူလၢပှၤကီၢ်အမဲရကၤဘၣ်. တၢ်ခါမးဆ့ၣ်တရၢးပၠးလၢကဟးက့ၤကဒါ ကဘၣ်တၢ်သူအီၤကဒါလၢကီၢ်အမဲရကၤသ့နီၤ. တၢ်တၢတခါ တၢ်ခံခါတခါန့ၣ် ကဲတၢ်အလီၤဆီလၢ Xi Jinping န့ၣ် အဝဲမ့ၢ်ပှၤထံဘီမုၢ်ဖးဒိၣ်တကီၢ်ကီၢ်ဘီမုၢ် ပှၤလၢအမဲရကၤကွဲဝဲဒၣ်လၢတၢ်အၢၣ်လီၤ အတၢ်တူၢ်လိာ်မူဒါ အဆၢကတီၢ်န့ၣ် မ့ၢ်ဝဲဒၣ်တရူးအကီၢ်ခိၣ် Xi Jinping လၢအသီ 20 လၢတနံၤညါ အသီ 20 ခဲမနၤလၢ အဝဲဒၣ်ကီၢ်မုၢ်နုာ်တကပၤ ပကတဲမးဒ်န့ၣ်, ဒီး Xi Jinping န့ၣ် တသမၢဝဲဘၣ် သနာ်က့ အနီၢ်ကစၢ်တလဲၤဘၣ်, ဒီးပျဲလီၤဝဲအခၢၣ်စးပဒိၣ်ဖးဒိၣ်တဂၤလၢကလဲၤဟ့ၣ်တၢ်ယူးယီၣ်ဃုာ်ဒီး Donald Trump န့ၣ်လီၤ. မ့ၢ်ကဒါယၢၤ ပှၤလိာ်ကွဲလိာ်သးတၢ်ဂ့ၢ်တခါအံၤ ကၠီၣ်တဲၣ်ကိးဝဲ ဆၣ်ဆၢ ကဘၣ်အိၣ်ဒီးအကွဲးတဂၤဂၤလၢအကွဲးအသိး ဒီး တၢ်လၢတရူးန့ၣ် အဝဲကျဲးစၢးသူၣ်ထီၣ်တၢ်စိတၢ်ကမီၤန့ၣ် အခိၣ်နူာ်အိၣ်တဘျုးကပၤ ဒီးမ့ၢ်လံန့ၣ် အဝဲတအဲၣ်ဒိးမၤတၢ်ဒုးဒီးပှၤထံကီၢ်ဂၤတအဲၣ်ဒိးခးဘၣ်. အကူၣ်ဝဲလၢတၢ်ကူၣ်တရံးအဃိသတးန့ၣ် တၢ်ဆၢကတီၢ်လၢအမဲရကၤ အကီၢ်ခိၣ်ကဟဲဖီၣ်ထီၣ်တၢ်မၤဝဲအံၤ, မ့မ့ၢ်လၢယတၢ်ပဲာ်ထံနီၤဖးန့ၣ် သ့ၣ်ညါဆိဃာ်ဝဲဒၣ် ဘီမုၢ်လၢမုၢ်ထီၣ်တဘ့ၣ် အတၢ်ဆိကမိၣ်ဒီးအတၢ်ကူၣ်တၢ်ဖးအဃိသတးန့ၣ် ကဘၣ်ရဲၣ်ဘၣ်ကျဲၤဘၣ်ဒါလီၤကျဲတၢ်ရ့လိာ်မုာ်လိာ်ဒီး မုၢ်ကျိၤဝဲၤကွာ်ဒ်လဲၣ်ဒ်သိးလၢ ကလဲၤတုၤလၢ winner ဒ်သိးသိး, အဝဲဒၣ်န့ၣ်မ့ၢ်ဝဲဒၣ် ယတၢ်ပဲာ်ထံနီၤဖးလၢ အဝဲ Trump အတၢ်ဆိကမိၣ်, ဘၣ်မတၤဒ်လဲၣ် ပတဲမးလိၤလိၤနီၤ, RPG တဖျၢၣ်လၢနကခးထီၣ်န့ၣ် ခဲအံၤန့ၣ် လၢစ့ယိၤနလီၤတၢ်ဘၣ်လၢအကလးဆူဖီခိၣ်ညါ, နခးဘၣ်အဖျၢၣ် 10 အဖျၢၣ် 100 မး ဒီးကျိချံမတၤသ့ၣ်န့ၣ်, Trump ထံၣ်ဝဲဒၣ်လၢတၢ်မၤတၢ်ဒုးတၢ်ယၤန့ၣ် မ့ၢ်တၢ်မၤ တၢ်ဟံး, OK တၢ်သူၣ်ထီၣ်တၢ်စိတၢ်ကမီၤပှၤထံပှၤကီၢ်ကၢ်ဃၢၤကပျံၤနၤ, တမ့ၢ်တၢ် အဝဲဒၣ်ဖီၣ်တၢ်စိတၢ်ကမီၤလၢအနီၢ်ကီၢ်ဘၣ်နီၤ, တၢ်နီၢ်ကီၢ်န့ၣ် ကဘၣ်မ့ၢ်တၢ်ဒိၣ်စိလၢတၢ်ကဲဒိၣ်ကဲထီလၢတၢ်ထူးတၢ်တီၤတကပၤ ဒီးတၢ်ကူၣ်ဘၣ်ကူၣ်သ့တကပၤ တၢ်ပဲာ်ထံနီၤဖးအိၣ်ဒံးဝဲဒ်အံၤနီၤ ဒီပုၢ်ဝဲၢ်သ့ၣ်, ယကမၤလၢချ့လီၤ. ဒီး Trump န့ၣ် အတအဲၣ်ဒိးသူၣ်ထီၣ်ဒုၣ်ဒါဘၣ်နီၤ, အဲၣ်ဒိးသူၣ်ထီၣ်ဝဲတၢ်မုာ်တၢ်ခုၣ်ဒီး အဘၣ်သး ပတဲဒ်လဲၣ်, ကဟ့ၣ်ဆၢက့ၤဝဲဒၣ်အပှၤအမဲရကၤဖိလၢ အဟ့ၣ်တၢ်ခိတၢ်သွဲသ့ၣ်တဖၣ်လၢတၢ်လၢတၢ်ပှဲၤအါထီၣ်ပှဲၤကပၤလဲၣ်တသ့ၣ်ညါဘၣ်. အဝဲန့ၣ်ပဲာ်ထံနီၤဖးနီၤ, ဒီးသၢမံၤတမံၤဒီးန့ၣ် မ့ၢ်ဝဲဒၣ်တၢ်ပၢတၢ်ပြးတပတီၢ်ဒီးလၢခိၣ်နၢ်အသီတဂၤ, လွံၢ်မံၤတမံၤန့ၣ် အဝဲနာ်န့ၢ်လီၤဝဲဒၣ် တၢ်ဒီသဒၢထံကီၢ်န့ၣ် ကီၢ်အမဲရကၤန့ၣ် နီၣ်ဂံၢ်တၢလီၤ. Trump တသးဒ့ဒီဘၣ်အဃိသတးန့ၣ် Trump တပျံၤဘၣ်. အဲၣ်ဒိးမၤလဲၤထီၣ်လဲၤထီလၢတၢ်ဂ့ၢ်လၢကါဃၢၤ ဘၣ်မတၤဒ်လဲၣ် လၢအမဲရကၤအလီၢ်ခံမတၤတဂၤအိၣ်လီၤ လၢက build ထီၣ် က develop ထီၣ် တၢ်ဂ့ၢ်တၢ်ကျိၤ က พัฒนา ထီၣ် တၢ်စုတၢ်ကဝဲၤ Lockheed Martin မး ဒီးဒိၣ်စိခါအံၤလၢ လဲၤထီၣ်လဲၤထီ Elon Musk မး, န့ၣ် Elon Musk ဒီး Lockheed Martin န့ၣ် Trump သ့ၣ်ညါဝဲလၢပှၤလၢအကလဲၤဆိကခါထီၣ်ဆိကလဲၤဆူအမဲရကၤမဲာ်ညါန့ၣ် ကီဒံးအဃိသတးန့ၣ် အဲၣ်ဒိးမၤဝဲဒၣ်တၢ်လၢတၢ်ပှဲၤဘၣ်ဃးလၢ တၢ်ထူးတၢ်တီၤလၢ အကကဲထီၣ်သးလၢပှၤအမဲရကၤဖိသ့ၣ်တဖၣ်, ပတဲတၢ်အီၣ်ကုးအီပှဲၤမး, တၢ်မၤသ့အီၣ်အိၣ်လၢအထံဖိကီၢ်ဖိသ့ၣ်တဖၣ်အဂီၢ်နီၤ, ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် တၢ်ဘှါစှဲက့ၤ တၢ်ကီတၢ်ခဲလၢတၢ်လီၤတသရူးဝဲဒၣ်လၢမုၢ်ကျိၤဝဲၤကွာ်န့ၣ်လီၤ. ပှဲၤန့ၣ်လီၤ ဒီပုၢ်ဝဲၢ်သ့ၣ်နီၤ, မ့ၢ်ဘၣ်တဘၣ်ဒီး comment စၢၤ, အဝဲမ့ၢ်တၢ်ကစီၣ်လၢ တထံၣ်ဒံး Donald Trump အတၢ်လဲၤကတိၤလီၤတၢ်ဒံးဘၣ် သနာ်က့သ့ၣ်ဂ့ၤဒီး ပကထံၣ်ဘၣ်ဒၣ်တၢ်နီၤ, တၢ်ဆၢကတီၢ်တဘၣ်ဒံးဘၣ် ခဲအံၤဝဲ လၢယိၤကီၢ်ပှၤမုၢ်ဆါခါသီ 20 ကဒါယဲၢ် နာ်က့လၢန့ၣ်ပၤန့ၣ် ကဲဝဲဒၣ် 19 သီဒံးလီၤ. အိၣ်ဆူၣ်အိၣ်ချ့ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ဒီးဆၢဂ့ၤဆၢဝါ ဒီပုၢ်ဝဲၢ်ကညီဖိလၢကီၢ်အမဲရကၤသ့ၣ်တဖၣ်လၢလဲၤအိၣ်ဘၣ်လၢကီၢ်အမဲရကၤသ့ၣ်တဖၣ် Trump အတၢ်ရဲၣ်တၢ်ကျဲၤ အတၢ်ပညိၣ်ကွၢ်စိ ခိၣ်နၢ်သီတဂၤအံၤ ကကဲထီၣ်ဝဲဒၣ်တၢ်မၤန့ၢ်အီၣ်ကဲပူၤဒုၣ်ပူၤဒါဒီးတၢ်လၢတၢ်ပှဲၤလၢဒီပုၢ်ဝဲၢ်ကညီဖိသ့ၣ်တဖၣ်အဂီၢ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.